ယတ့တ့ဒီးဟ့ၣ်လံ ဒ်ညါကဲတုၤလၢဘဲကျိးလံနီၤ, ယတ့တ့ဒီးဖျးလပၢၤဟီၣ်ခိၣ်နီၤ, အဝဲပှၤလၢာ်ဒိၣ်လဲၤလဲၤလီၤယဲ, ဖါတံၢ်လၢာ်ဒိၣ်လီၤ, လၢာ်ဒိၣ်တၢ်အိၣ်ဖှိၣ်ပှၢ်လံ လၢာ်ဒိၣ်တၢ်အိၣ်ဖှိၣ်နီၤ, ယဟံးလၢပဟဲလၢညါဖျၢၣ်န့ၣ် အဝဲပှၤဃိလီၤလံ, ဘၣ်တံၤကတ့ထီၣ်က့ၤ အံသၣ်တၢ်ဖျၢၣ်လီၤလံၤလီၤလံၤဖျၢၣ်န့ၣ်လီၤ, အံၤဝဲတၢ်အိၣ်ဖှိၣ်ဖိဟဲမၤစၢၤယဲနီၤ, ဟဲဖျးစၢၤမၤစၢၤ, ဖါတံၢ်, သူၣ်က့သးပှၢ်လဲၣ်လဲၣ်န့ၣ်, ကဲ, ဒၣ်ဝဲလၢ, လဲၣ်, ဒိမ့ၢ်ဖျါက့ၤနီၤ, ဖျါကွၢ်ဒံး, မ့ၢ်ဖျါတၢ်လဲၣ်, ဖျါကွၢ်ဒံးနီၤ, ဂီၤနံၤနၤဟဲလၢကွၢ်ဒီး ဒီပုၢ်ဒီဝဲၢ်မုၢ်ဖါတံၢ်နီၤ, တနံၤညါကဲဟဲတုၤလၢယတံၤဒီးလၢယပုၢ်ဒါအိၣ်လံနီၤ, လၢယဒုးမုၢ်ဒါအိၣ်လံ, အဝဲဒၣ်, အဝဲ, အတံၤဒီး, ဟံးတီလံမး, ဟံးတီလၢအဝဲဒၣ်ပာ်ထီၣ်ဖျၢၣ်န့ၣ် အဝဲကဲလၢလံမးနီၤ, ကဲဒီးဘူးဖိဝဲဖိမၤစၢၤ, တၢ်တဂၤတၢ်မၤဘူၣ်သီတဂၤန့ၣ် ကဲဝဲဒၣ်, နဖိဒိၣ်မုၣ်နီၤဒ်နီၤ, အမံၤလၢက့ရ့ အအိၣ်လၢ, က့ရ့သ့ၣ်ညါနဝဲ, က့ရ့အအိၣ်လၢ Minnesota Saint Paul နီၤ, အအိၣ်လၢ USA နီၤ, အအိၣ်လၢ Minnesota Saint Paul က့ရ့နီၤ, နီၢ်က့ရ့နီၤ, နတၢ်မၤဘူၣ်တုၤအီၤလၢ, ဖါတံၢ်အိၣ်လၢအကတ့ထီၣ်အံၤနီၤ, အဝဲ, တကလးနီၤဒ်နီၤ, လၢကတ့ထီၣ်အံၤအဂီၢ်နီၤ, မ့ၢ်ပှဲၤညါဘၣ်, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ တဆံနီၤ, ယကဒုးက့ၤဖိဒိၣ်မုၣ်က့ရ့ကဲဖိနီၤ, ဖိဒိၣ်မုၣ်က့ရ့, တၢ်ဘျုးဒိၣ်မး, နဟ့ၣ်တၢ်န့ၣ် မ်နကဒိးန့ၢ်က့ၤ အါန့ၢ်အသးတဖၣ်အသး လၢနတၢ်အိၣ်မူဖိဆၢကတီၢ်ဒီး, တလါညါဒ်မ့ၢ်ခုအိၣ်ဖျဲၣ်လါသိ မ်ခုဟဲအိၣ်ဖျဲၣ်လၢနပူၤဃီဒ်နီၢ်ဂၤဒီး ဖံးဖိဖိခွါနံၤဖိဃီဖိကိးဒ်နီၢ်ဂၤဒီး ပှဲၤဒီးတၢ်အံၣ်တၢ်ဘၣ်အိၣ်ဆိးက့လၢနကလုၢ်ကသး, တဘျီဃီလၢနတၢ်မူခါဆူညါန့ၣ် ပှဲၤဒီးတၢ်, နကဒိးန့ၢ်က့ၤတၢ်ဘျုးတၢ်ဖှိၣ်အသးတဖၣ်အသးလီၤနီၤ, ဆၢဂ့ၤဘၣ်နၤ, နဝံဒၣ်န့ၣ်, တိပျၢ်, တိပျၢ်နီၤ က့ဖိပျၢ်ဝဲသီဘၣ်, ခံနွံနီၤ ဒုးသးနီၤယဲနီၤ, ဒီး, အဝဲဒ်ဒၣ်ပှ့ၤကိးပျၢ်ဝံၤလံ, ပှ့ၤကိးပျၢ်ဒ်, အိၣ်လၢ, တၢ်အိၣ်ဖှိၣ်ခိၣ်နၢ်မၤယၤဒီးန့ၣ်, တၢ်အိၣ်ဖှိၣ်ခိၣ်နၢ်မၤစၢၤယဲနီၤ, မၤစၢၤ, ဖိ, သးပှၢ်လဲၣ်လဲၣ်, သးပှၢ်လဲၣ်လဲၣ်, သးပှၢ်ဟဲပှၤဖံးစၢၤမၤစၢၤနီၤ တၢ်ဘျုး တၢ်ဘျုး နီၢ်က့ရ့နီၤ တၢ်ဘျုးနီၤ ဆၢဆိက့ၤ ဟံၣ်ဖိဃီဖိနီၤ, တၢ်ဘျုး, တၢ်ဆိၣ်ဂ့ၤဆိၣ်ဝါနၤ နဟံၣ်ဖိဃီဖိကိးဒ်နီၢ်ဂၤဒဲးလီၤနီၤ, မ့မ့ၢ်ဒ်တၢ်ဘျုးဘျုး, ပှၤယတံၤနၤတၢ်ဒ်ဟး, ကိးညါကဲးကဲးဖိလဲၣ်နီၤ, ကိးညါဒ်ကိးညါဒီးကဲးကဲး, ဘၣ်ဟးလီၤဒ်လီၤ, မ့မ့ၢ်မ့မ့ၢ်, က့ၤန့ၣ်ဖျးလဲၤလိတၢ်ဖိဖိဖျးလဲၤလိလံဒီးနီၤ, လၢ LMTC ဒီးကၠိ, တၢ်လီၢ်ဂ့ၤမး, LMTC ကၠိဒ်ဒီး, LMTC အကၠိန့ၣ် အကရိၣ်လၢညါခီန့ၣ်, လၢတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်သရၣ်နီၤ, တၢ်အိၣ်ဖှိၣ်သးပှၢ်နီၤ, သးပှၢ်နီၤ, တၢ်အိၣ်ဖှိၣ်သရၣ်ဖျးစၢၤနီၤ, ကနၤကနၤ, ပကညီမၤစၢၤကညီလီၤနီၤ ပယီၤတမၤစၢၤဘၣ်န့ၣ်, လၢ, န့ၣ်ပတၢ်အိၣ်ဖှိၣ်ဖိလဲၤလဲၤလီၤအံၤ တၢ်ဘျုးလီၤနီၢ်က့ရ့နီၤ မၤဆိၣ်ဂ့ၤနၤဟံၣ်ဖိဃီဖိနီၤ. ဒ်တၢ်န့ၣ် ကတ့ယီၤလီၤ ကတ့အခီၣ်ဖးထီလၢ်, ထီၣ်ခီၣ်, ဆၢလီၤစုလၢဖးလၢ်န့ၣ်နီၤ. လၢညါကဲဒီး မ့မ့ၢ်ဒ်, ယနီၤ ဒ်ဘျုးနီၤ,